စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်လိာ်မးလီၤ. တနံၤညါအံၤန့ၣ် ဖိသၣ်မုၢ်နံၤဘၣ်နီၤ, တနံၤညါဖိသၣ်မုၢ်နံၤန့ၣ် ကစၢ်ယွၤအဘျုးဖှိၣ်အဃိသတးဒီး ပချုးန့ၢ်ဘၣ်ကဒီးဒံးတဘျီ, ဒ်န့ၣ်အသိး ပမ့ၢ်ဘၣ်ကွၢ်န့ၣ် လၢပတၢ်အိၣ်ဖှိၣ်လၢပမၤဝဲဒၣ်ဖိသၣ်မုၢ်နံၤဘၣ်နီၤ, ပမၤဝဲဒၣ်ဖိသၣ်မုၢ်နံၤဒီး ပဟ့ၣ်တၢ်ဆၢကတီၢ်လၢဖိသၣ်သ့ၣ်တဖၣ်, ဒီးဖိသၣ်သ့ၣ်တဖၣ် အဝဲသ့ၣ်တဖၣ်ဟံးန့ၢ်ဝဲတၢ်ဆၢကတီၢ်, ပမ့ၢ်ဘၣ်ကွၢ်န့ၣ် ဖိသၣ်မုၢ်နံၤလၢ ဖိသၣ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်ဟံးန့ၢ်တၢ်ဆၢကတီၢ်, မိၢ်မုၢ်နံၤလၢ ဖိသၣ်သ့ၣ်တဖၣ် သးစၢ်သ့ၣ်တဖၣ်ဟံးန့ၢ်တၢ်ဆၢကတီၢ်, အဝဲသ့ၣ်ဘၣ်မၤဝဲ, ပၢ်မုၢ်နံၤလၢ အဝဲသ့ၣ်ဘၣ်မၤဝဲဘၣ်နီၤ. အဃိသတးဒီး ပမ့ၢ်ဘၣ်ကွၢ်က့ၤန့ၣ် ဖိသၣ်သ့ၣ်တဖၣ်န့ၣ် တၢတဘီ အသက်ရှင်သန်ခွင့် ဘၣ်နီၤ, အဝဲသ့ၣ်ကဘၣ်မူဝဲ, ပကဘၣ်ဟ့ၣ်အီၤတၢ်မူ, မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ် child right ဘၣ်နီၤ, ပမ့ၢ်ဘၣ်ကွၢ်န့ၣ် ဖိသၣ်ခဲလၢာ်န့ၣ် အိၣ်ဒီးအဝဲသ့ၣ်တဖၣ် အတၢ်ခွဲးတၢ်ယာ်, ဒ်န့ၣ်အသိး အဝဲသ့ၣ်တဖၣ်န့ၣ် ကဘၣ်မူဝဲဒီးကဘၣ် ဒ်အဝဲသ့ၣ်တဖၣ် ဖိသၣ်အဃိသတးဒီး တဘျီတခီၣ်န့ၣ် ဟါအဝဲန့ၣ် တသ့ၣ်ညါတၢ်မနုၤမးဘၣ်, ဖိသၣ်အဃိ တဘျီတခီၣ်န့ၣ် ပဆိကမိၣ်ဒ်န့ၣ်သ့ဘၣ်နီၤ. ဘၣ်ဆၣ်သနာ်က့န့ၣ် ဖိသၣ်သ့ၣ်တဖၣ်န့ၣ် တၢတဘီ အဝဲသ့ၣ်တဖၣ်န့ၣ် လီၤဂာ်ဒ်သိး ဖၠီမ့ၢ်နီၤ, ဖၠီန့ၣ် ပကဘၣ်တဲဒ်လဲၣ်, ပနၢလၢအိၣ်ပှဲၤပှဲၤပူၤဘၣ်နီၤ, တကိးဒံးဘၣ်. ဖဲန့ၣ်ဆၢကတီၢ်န့ၣ်ဘၣ်နီၤ, တၢ်လၢနလိၣ် ပုံစံ န့ၣ်ဘၣ်နီၤ, နတြီနုာ်အီၤသ့. အဒိန့ၣ် နသးလီကီ, နမ့ၢ်သးလီကီကစီအဂီၢ်ဖိန့ၣ် နတ့အီၤကစီအဂီၢ်ဖိ, နမ့ၢ်သးလီကီ ဖီဖိဒီး နတ့လီၤဖီဖိ. ဘၣ်ဆၣ်သနာ်က့န့ၣ် ပနၢဝဲန့ၣ်န့ၣ် မ့ၢ်ဟဲကညီကညီ မ့ၢ်ဟဲကိးထီၣ်ကိးထီၣ်ကိးထီၣ်န့ၣ် ပနၢဝဲန့ၣ်န့ၣ် နတ့အီၤတန့ၢ်လၢၤဘၣ်. နတ့အီၤတန့ၢ်လၢၤဘၣ်ဒီး အဝဲန့ၣ် လၢခံနမ့ၢ်အဲၣ်ဒိးတ့န့ၣ် နမ့ၢ်ဖီၣ်အီၤဒၣ်လဲာ်န့ၣ် အဝဲန့ၣ် ကၢ်လီၤဘၣ်နီၤ. ဒ်န့ၣ်အသိးန့ၣ် ဖိသၣ်အတၢ်အိၣ်မူဒၣ်လၢဆံးဆံးခါန့ၣ်ဘၣ်နီၤ, မိၢ်ပၢ်သ့ၣ်တဖၣ်န့ၣ် ပကဘၣ်ဒိတြီနုာ်န့ၢ်အီၤ လၢအဒိၣ်ကတၢၢ်န့ၣ် တၢ်စူၢ်တၢ်နာ် တၢ်ဝဲန့ၣ်န့ၣ်န့ၣ် အကါဒိၣ်ဝဲဒၣ်. ဒီးဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်မ့ၢ်ဒိၣ်လီၤမး ပမ့ၢ်သိၣ်အီၤသီအီၤန့ၣ် အဝဲသ့ၣ်တကနၣ်ပကလုၢ်လၢၤဘၣ်. ဒ်ပတိာ်ပာ်မူလၢ်အသိးန့ၣ် ပသၢနုာ်အီၤတန့ၢ်လၢၤ. လၢဆံးဆံးခါဒၣ်န့ၣ် ပဘၣ်ဒိတြီနုာ်အီၤ တၢ်စူၢ်တၢ်နာ်မ့ၢ်ဂ့ၤ, တၢ်လၢမိၢ်ပၢ်သ့ၣ်တဖၣ် အဲၣ်ဒိးသးလီဝဲ ဖိတဂၤအံၤအပုံစံဒ်လဲၣ်န့ၣ် လၢအခဲအံၤ ဆံးဆံးဖိပတဲလၢတနၢ်ပၢၢ်တၢ်မနုၤဒံးဘၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါတၢ် နၢ်ပၢၢ်တၢ်, ခီဖျိလၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ အိၣ်လၢမိၢ်အဒဲလီၢ်ဒဲးန့ၣ် ပှၤတဲဝဲဒၣ်ဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါတၢ်လံ. အဃိသတးန့ၣ် မိၢ်ပၢ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးဒီး ဖဲလၢတၢ်ဆၢကတီၢ်အိၣ်ဒံးဘၣ်အဆၢကတီၢ်န့ၣ် ပကဘၣ်တ့အီၤ. ခံဘီတဘီန့ၣ် ဒီးဖိသၣ်သ့ၣ်တဖၣ်န့ၣ် လီၤဂာ်ဒ်သိး camera, camera န့ၣ် ပမ့ၢ်ဘၣ်တဲန့ၣ် ပဒိ camera ဒီး ပမ့ၢ်က့ၤကွၢ်က့ၤန့ၣ် လၢ phone memory ညါအူန့ၣ် camera memory ညါအူန့ၣ် တၢ်ဂီၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဘၣ်စဲလီၤ. အိၣ်ဘၣ်စဲအဃိသတးန့ၣ် ဖဲလၢနအဲၣ်ဒိးက့ၤကွၢ်က့ၤတဘျီတဘျီန့ၣ် ပက့ၤကွၢ်က့ၤသ့. အဃိသတးဒီး ဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဒိဝဲ, တဘျီတခီၣ်ပဆိကမိၣ်လၢဖိသၣ်သ့ၣ်တဖၣ်န့ၣ် တသ့ၣ်ညါတၢ်နီတမံၤဘၣ်, ဒီးမိၢ်ပၢ်သ့ၣ်တဖၣ်အတၢ်အိၣ်မူန့ၣ် အိၣ်မူပျၢ်ဝဲလၢ ဖိသ့ၣ်တဖၣ်အမဲာ်ညါန့ၣ် ကျဲတလိၤကျဲတဘၣ်ဒၣ်လဲာ်န့ၣ် ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၢနီၣ်ဒံးကါဝဲ ဒိဒံးကါဝဲ, မ့ၢ်လဲၤလၢကျဲလိၤကျဲဘၣ်လၢ အဝဲသ့ၣ်မၢနီၣ်ဒံးကါဝဲ ဒိဒံးကါဝဲ ဒ် camera အီၤနီၤ. ဒီးဒိဒံးကါဝဲဝံၤဒီး လၢခံအဝဲသ့ၣ်တဖၣ်န့ၣ် မ့ၢ်ဒိၣ်လီၤန့ၣ် တၢ်ဝဲသ့ၣ်တဖၣ်န့ၣ် ဟဲက့ၤပၢၢ်ထီၣ်က့ၤဝဲ. ဒီးတဘျီတခီၣ်ပမ့ၢ်ကွၢ်န့ၣ်ဒီး လၢညါဃီန့ၣ် ပဆံးဆံးခါန့ၣ် လံာ်စီဆှံလၢပဖးအီၤသ့ၣ်တဖၣ်မ့ၢ်ဂ့ၤ, တၢ်ဝဲသ့ၣ်တဖၣ်န့ၣ် အခဲအံၤထံၣ်န့ၣ် ပဖးအီၤ ပမၢနီၣ်န့ၢ်ဘၣ်နီၤ. ဒ်န့ၣ်အသိးဘၣ်နီၤ, လၢဆံးဆံးခါန့ၣ် တဘျီတခီၣ်န့ၣ် မိၢ်ပၢ်သ့ၣ်တဖၣ် အ့ၣ်လိာ်ဆိးက့လိာ်သးလၢဖိအမဲာ်ညါ လၢခံယံာ်ထီၣ်ယံာ်ထီၣ်ဒီးဖိသ့ၣ်တဖၣ်န့ၣ် လၢဆံးဆံးခါန့ၣ် အဝဲသ့ၣ် trauma မ့ၢ်နီၤ မၤန့ၢ်ဝဲ ပဆိကမိၣ်လၢအဝဲသ့ၣ်တသ့ၣ်ညါတၢ်မနုၤမးသနာ်က့န့ၣ် အဝဲသ့ၣ်တဖၣ်န့ၣ် ပှၤလိဝဲဒီး သ့ၣ်ညါဝဲဒီး ဒီးကဲလီၤဝဲဒၣ် trauma မ့ၢ်နီၤ ဒ်န့ၣ်သ့ၣ်တဖၣ်နီၤ အဃိသတးန့ၣ် ဒီးဖိသၣ်သ့ၣ်တဖၣ်န့ၣ် လီၤဂာ်ဒ် camera ဖိအသိးလီၤ. ဖဲခံတခါန့ၣ် ဒီးဖိသၣ်သ့ၣ်တဖၣ်န့ၣ် ဒီးလီၤဂာ်ဒ်သိး ဒီး တၢ်န့ၣ် ဟီၣ်မ့ၢ်နီၤ ဒီး ရေမြုပ် ရေမြုပ်န့ၣ် ပှၤကတဲဒ်လဲၣ်ဒီး အဝဲန့ၣ်န့ၣ် ပမ့ၢ်ထူၣ်တဘၢမ့ၢ်ဂ့ၤ ခွါမ့ၢ်ဂ့ၤမ့ၢ်နီၤ ပသူဝဲဒၣ်မ့ၢ်နီၤ အဝဲန့ၣ် ပမ့ၢ်တဲနုာ်လၢထံကျါန့ၣ် အဝဲန့ၣ်စူၣ်ဝဲထံမ့ၢ် စူၣ်ဝဲထံ ဒ်န့ၣ်အသိးဖိသၣ်သ့ၣ်တဖၣ်န့ၣ် ဒီးအဝဲသ့ၣ်န့ၣ် ဖဲလၢဒ်ဒီး နမ့ၢ်လဲၤပာ်လီၤလၢထံလၢအဆံန့ၣ် အဝဲစူၣ်ဝဲထံအဆံ, နမ့ၢ်ပာ်လီၤလၢထံလၢအဒူန့ၣ် အဝဲစူၣ်ဝဲလီၤ. ဖဲလၢအဝဲလီၤဝဲအလီၢ်န့ၣ် အဝဲစူၣ်ဝဲလီၤ. ဒ်န့ၣ်အသိးဖိသၣ်သ့ၣ်တဖၣ်န့ၣ် ဖဲလၢအဝဲထံၣ်ဝဲ အဝဲနၢ်ပၢၢ်ဝဲ အဝဲသ့ၣ်ညါဝဲခဲလၢာ်န့ၣ် အဝဲတိၢ်နီၣ်တဂၤဝဲ မၤနီၣ်တဂၤဝဲခဲလၢာ်လီၤ. ဒ်န့ၣ်မ့ၢ်နီၤ အဃိသတးဒီး ပမ့ၢ်ဘၣ်ကွၢ်န့ၣ် ဖိသၣ်သ့ၣ်တဖၣ်အတၢ်အိၣ်မူ ဒ်ပမ့ၢ်မိၢ်ပၢ်သ့ၣ်တဖၣ်အသိးဒၣ်လဲာ်န့ၣ် အခဲအံၤဒုး ပမ့ၢ်တဲဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ကမ့ၢ်တစိတ်ဝင်စား တသ့ၣ်ညါတၢ်အါကစီၣ်လၢ အဒိန့ၣ် ပမ့ၢ်တဲအီၤသုကဘၣ်အိၣ်ဒ်အံၤဒ်သနာ်က့န့ၣ် အခဲအံၤန့ၣ် ယအဲၣ်ဒိးတဲလၢဒ်မိၢ်ပၢ်သ့ၣ်တဖၣ်အီၤနီၤ. အဃိသတးဒီး လံာ်စီဆှံတဲဝဲဒၣ် သားသမီးတို့တဲ့ ဖိသၣ်သ့ၣ်ဧိၤ ဆိသုမုၢ်သုပၢ်လၢကစၢ်အဘူးတက့ၢ်. ဒ်န့ၣ်အသိးဒၣ်လဲာ်န့ၣ် အဝဲတဲဝဲဒၣ်လၢ ပၢ်သ့ၣ်ဧိၤ မိၢ်ပၢ်သ့ၣ်ဧိၤ တဘၣ်မၤသးဒိၣ်သုဖိအသးတဂ့ၤ, ဒီး ဘုရားသခင်အလိုတော်နှင့်အညီ ဆုံးမသွန်သင်ခြင်းကိုပြုလျက် ကျွေးမွေးစောင့်ရှောက်လော့. နဲၣ်လိာ်ဖိသၣ်သ့ၣ်တဖၣ်လၢ ကစၢ်ယွၤကျဲမ့ၢ်ကျဲတီ တၢ်ဘၣ်သးအပူၤဒီး ပကဘၣ်လုၢ်အီၣ်လုၢ်အီအီၤ, အဝဲန့ၣ်န့ၣ်မ့ၢ်ပမိၢ်ပၢ်ပမူပဒါစ့ၢ်ကီးန့ၣ်လီၤ. အဃိသတးဒီး ဖိသ့ၣ်တဖၣ်အတၢ်ဒိၣ်ထီၣ်န့ၣ် အိၣ်ဝဲဒၣ်လၢမိၢ်ပၢ်, မိၢ်ပၢ်န့ၣ်မ့ၢ်ဝဲဒၣ် သရၣ်လၢအဆိကတၢၢ်လီၤ. ဒ်န့ၣ်အသိးမိၢ်ပၢ်န့ၣ်မ့ၢ်ဝဲဒၣ် ကစၢ်ယွၤအခၢၣ်စး, ယွၤပာ်လီၤဝဲဒၣ် ဖိဒီးယွၤအဘၢၣ်စၢၤန့ၣ် မိၢ်ပၢ်န့ၣ်ဘၣ်အိၣ်ဝဲဒၣ်လၢအခၢၣ်စး လၢပယီၤဖိသ့ၣ်တဖၣ်ဒုး အဝဲသ့ၣ်တဲဝဲဒုးဒၣ်လဲာ်န့ၣ် မိၢ်ပၢ်န့ၣ်ပာ်ဝဲဒ်ကစၢ်ယွၤ, ဖယါန့ၣ်တဂၤန့ၣ်နၤနၤန့ၣ်မ့ၢ်နီၤ, မိၢ်ပၢ်န့ၣ် အဝဲသ့ၣ်န့ၣ်ဘါအီၤ ဘါဒ်အဝဲသ့ၣ်အကစၢ်ယွၤ, ဘၣ်ဆၣ်န့ၣ် ပဝဲပှၤခရံာ်ဖိဒုးတမ့ၢ်ဒ်န့ၣ်ဘၣ်. ပဝဲပှၤခရံာ်ဖိဒုးန့ၣ် မ့ၢ်ဒၣ်ကစၢ်တဂၤလီၤ. ပတဘါပမိၢ်ပပၢ်, ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါလၢ မိၢ်ပၢ်န့ၣ် ဖံဖုသ့ၣ်တဖၣ်န့ၣ် ကစၢ်ယွၤဟ့ၣ်ပှၤလၢခၢၣ်စးလၢယွၤအခၢၣ်စးန့ၣ် ဒ်ပအိၣ်ဒီးမူဒါဖးဒိၣ်အသိးဒၣ်လဲာ်န့ၣ် ပဝဲမိၢ်ပၢ်သ့ၣ်တဖၣ်န့ၣ် ဖိလၢပဒိးန့ၢ်ဘၣ်အီၤန့ၣ် ပကဘၣ်သ့ၣ်ညါလီၤ. တၢ်န့ၢ်သါဟဲလၢယွၤ ဖိလၢပဒိးန့ၢ်ဘၣ်လၢပဟံၣ်ဖိဃီဖိန့ၣ် မုၣ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, အနၢ်လိၤမ့ၢ်ဂ့ၤ, အနၢ်က့ၣ်မ့ၢ်ဂ့ၤ, အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်သ့ၣ်ညါတၢ်ဝဲန့ၣ်န့ၣ် ပမၤတၢ်လၢပသးဒီး ပဒိးန့ၢ်ဘၣ်တမ့ၢ်ဘၣ်, မ့ၢ်ဒၣ်လၢ ကစၢ်ယွၤဟ့ၣ်ပှၤ တၢ်န့ၢ်သါဟဲလၢယွၤန့ၣ် ပဝဲမိၢ်ပၢ်သ့ၣ်တဖၣ် ပကသ့ၣ်ညါဒီး ပကပာ်လုၢ်ပာ်ပှ့ၤပဖိ, ပကပာ်လုၢ်ပာ်ပှ့ၤဖိသၣ်ဆံးသ့ၣ်တဖၣ်. အဃိသတးဒီးကစၢ်ခရံာ်အဝဲစံၣ်တဲၤတဲလီၤတၢ်အဆၢကတီၢ်န့ၣ် ဖိသၣ်သ့ၣ်တဖၣ်န့ၣ် ဟဲဆူအအိၣ် ဒီးဃ့ၢ်လိာ်ခိၣ်လိာ်ကွဲဖဲန့ၣ်န့ၣ် အခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် တဲဝဲဒၣ်လၢတဘၣ်လဲၤတဂ့ၤ ထုးဝဲ ဒ်ဖိသၣ် ဟဲဆူယအိၣ်တက့ၢ်. အဃိသတးဒီး ကစၢ်ခရံာ်သိၣ်လိဝဲတဘျီဃီလီၤ. သုဝဲသ့ၣ်အံၤ သုမ့ၢ်တလီၤဂာ်ဒ်ဖိသၣ်န့ၣ် သုတုၤဆူမူခိၣ်ဘီမုၢ်တသ့ဘၣ်. အဃိသတးဒီးဖိသၣ်န့ၣ်မ့ၢ်မူခိၣ်ဘီမုၢ်ဖိသ့ၣ်တဖၣ် တၢ်စၢဃာ်တအိၣ်ဘၣ်, သူၣ်ဒိၣ်သးဖျိးဝဲ, ဝံၤဒၣ်နဲန့ၣ် အဝဲသ့ၣ်က့ၤကိးလီၤဝဲအသးလီၤ. တၢ်စၢဃာ်တအိၣ်ဘၣ်, တၢ်သးကွံသ့ၣ်တဖၣ်အါအါတအိၣ်ဘၣ် ဒ်န့ၣ်ဘၣ်နီၤ. အဃိသတးဒီးပျၢ်လီၤသးအဝဲသ့ၣ်အတၢ်ကမၣ်, အဃိသတးဒီးပဝဲသ့ၣ်တဖၣ်ဒီး ပကဘၣ်ကွၢ်လိ, ပမ့ၢ်မိၢ်ပၢ်အဃိသတးန့ၣ် သုကဘၣ်ဒိကနၣ်ယကလုၢ်, ဖဲယမဲသုန့ၣ် သုကဘၣ်မၤ, တဘျီတခီၣ်ပ ဒ်လဲၣ်, ပတြီနုာ်အဝဲသ့ၣ်လၢဆူၣ်ဆူၣ်ဘၣ်နီၤ. ပတဲမ့ၢ်တန့ၢ်န့ၣ် ပမၤန့ၢ်တန့ၢ်ဂ့ၤန့ၣ် ပဒိးသရီနုာ်အဝဲသ့ၣ် တဘၣ်မ့ၢ်ဒ်န့ၣ်ဘၣ်. ဖဲလၢပသိၣ်လိသီလိ ဖိသၣ်သ့ၣ်တဖၣ်ဒၣ်လဲာ်န့ၣ် မ့ၢ်ကပတဲဝဲဒၣ် ကစၢ်ယွၤတၢ်ဘၣ်အသး ကဘၣ်မ့ၢ်ယွၤတၢ်ဘၣ်အသး နဆိကမိၣ်လၢတၢ်အံၤဘၣ်အဃိသတးဒီး မိၢ်ပၢ်သ့ၣ်တဖၣ်န့ၣ် နသိၣ်လိသီလိ ဖိသ့ၣ်တဖၣ် အသုတဘၣ်မ့ၢ်ဒ်န့ၣ်တဂ့ၤ. တၢ်ဆိကမိၣ်ဝဲန့ၣ်န့ၣ် နကဘၣ်ဃ့ဒၣ်ဆူလၢ ကစၢ်ယွၤအအိၣ်ဒီး ကစၢ်ယွၤမ့ၢ်ဟ့ၣ်မိၢ်ပၢ်သ့ၣ်တဖၣ်တၢ်ကူၣ်သ့ဒီး မိၢ်ပၢ်သ့ၣ်တဖၣ်န့ၣ် ကဘၣ်က့ၤပၢဆှၢဝဲ သိၣ်လိသီလိ ဖိသ့ၣ်တဖၣ်လၢကစၢ်ယွၤကျဲမ့ၢ်ကျဲတီမး ဒ်ပယီၤတၢ်ကတိၤတဲဝဲဒၣ် အစကောင်းမှ အနောက်သေချာမယ် တၢ်အစအခိၣ်ထံး မ့ၢ်ဂ့ၤမးအကတၢၢ်လၢကဂ့ၤဝဲလီၤ. အဃိသတးဒီးဖိသၣ်ဆံးဆံးဖိ အတၢ်အိၣ်မူကတည်းကန့ၣ် ပမ့ၢ်တသိၣ်အီၤသီအီၤ, ပမ့ၢ်တသိၣ်အီၤသီအီၤ, ပမ့ၢ်တသရီနုာ်အီၤ နံၤအီၤတၢ်စူၢ်တၢ်နာ်န့ၣ် မ့ၢ်ဒိၣ်ထီၣ်လာ်န့ၣ် ကဲထီၣ်က့ၤတၢ်စူၢ်တၢ်ပျၢ်လၢ ပဝဲမိၢ်ပၢ်သ့ၣ်တဖၣ်အဂီၢ်, ကဲထီၣ်က့ၤတၢ်စူၢ်တၢ်ပျၢ်လၢ ပဝဲဟံၣ်ဖိဃီဖိအဂီၢ်လီၤ. အဃိသတးဒီး လံာ်စီဆှံတဲဝဲဒၣ်န့ၣ် ဖိသၣ်သ့ၣ်တဖၣ်န့ၣ် လီၤဂာ်ဒ်သိး ပှၤဒူပှၤဃိာ် အချံၣ် အပျၢ် ဒ်န့ၣ်ဘၣ်. အဃိသတးဒီး တၢ်ဝဲအံၤန့ၣ် ချံၣ်ပျၢ်သ့ၣ်တဖၣ်န့ၣ် အိၣ်လၢပစုပူၤလံ ချံၣ်ဝဲန့ၣ် ပျၢ်ဝဲန့ၣ်န့ၣ် ပကခးက့ၤပဒုၣ်ပဒါအဂီၢ်န့ၣ် ကဒီသဒၢပတၢ်အိၣ်မူ ပဟံၣ်ဖိဃီဖိမိၢ်ပၢ်သ့ၣ်တဖၣ်အဂီၢ်န့ၣ် ပဘၣ်သူလၢကျဲအလီၢ်အလီၢ်အဘၣ်, ကကဲထီၣ်က့ၤပှၤဒူပှၤဃိာ်အပျၢ်အဂီၢ်န့ၣ် လၢဆံးဆံးခါတယၤန့ၣ် ပကဘၣ်သိၣ်လိသီလိနဲၣ်လိအီၤ, တဘၣ်မ့ၢ်လၢပတၢ်ဘၣ်သးဘၣ်, ကဘၣ်မ့ၢ်ဝဲဒၣ်လၢကစၢ်ခရံာ်တၢ်ဘၣ်သးလီၤန့ၣ် မ့ၢ်မုၢ်ဂီၤဒီးကတီၢ်နၣ်ရံၣ်အံၤ တၢ်ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါက့ၤ မိၢ်ပၢ်သ့ၣ်တဖၣ် ပအိၣ်ဒီးပမူပဒါလီၤ. ကစၢ်ယွၤဟ့ၣ်ပှၤဖိန့ၣ် အိ ယလဲၤမၤတၢ်မၤ ယပၢၢ်ပၢ်လီၤ. ယလုၢ်အီၣ်လုၢ်အီသု, သုလိၣ်တၢ်မနုၤလဲၣ်, ယမၤပှဲၤသုလီၤ. တဘၣ်ဆိကမိၣ်လၢတၢ်ဝဲဒီးပမိၢ်ပၢ်အမူဒါဝံၤလံတမ့ၢ်ဘၣ်. ဖိသ့ၣ်တဖၣ်အတၢ်လိၣ်လၢသးတၢ်ကဟုကယာ် ဖိသ့ၣ်တဖၣ်အတၢ်လိၣ်လၢတၢ်အဲၣ်တၢ်ကွံဧါ, ဖိသ့ၣ်တဖၣ်အတၢ်လိၣ်လၢသးတၢ်ကဟုကယာ်မ့ၢ်ဂ့ၤ, ဖိသ့ၣ်တဖၣ်အတၢ်လိၣ်လၢ တၢ်အဲၣ်တၢ်ကွံတကပၤမ့ၢ်ဂ့ၤ, တၢ်လၢအဝဲလိၣ်သ့ၣ်တဖၣ်ဒၣ်လဲာ်န့ၣ် ပကဘၣ်မၤလၢပှဲၤဝဲဒၣ်န့ၣ် အလီၢ်အိၣ်လၢပဝဲမိၢ်ပၢ်သ့ၣ်တဖၣ် ပအိၣ်ဒီး ပမူပဒါလီၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ စံးဘျုးဘၣ်စ့ၢ်ကီး ပနီၢ်ဘၣ်နီၤ ပနီၢ်ဘံ အ internet ကတၢၢ်ကါ ယဆိကမိၣ် အကစၢ် internet မ့ၢ်ကတၢၢ်ဒီး ပစံးဘျုးက့ၤပကၠီမ့ၢ်လီၤ နကဲအဝဲဟးတဂၤတၢ်န့ၣ် မ့ၢ်တၢ်ဘျုးလီၤမး ဝံၤလံဘၣ်နီၤ ပစံးဘျုးက့ၤပကၠီသရၣ်လၢ